မးသဲ အဆၢဒိၣ် 23. တုၤနုၤတစု ယ့ၣ်ၡူးစံးဘၣ်တဲဘၣ်ပှၤဂီၢ်မုၢ်ဒီးအပျဲၢ်အဘီၣ်, ဒီးစံးဝဲဒၣ်, ပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ် ဆ့ၣ်နီၤဝဲလၢစီၤမိၤၡ့အလီၢ်ဆ့ၣ်နီၤအဖီခိၣ်လီၤ. မၤသးဒ်န့ၣ်ဒီး ဖဲဒၣ်အမၤလိာ်သုခဲလၢာ်န့ၣ် ဒိးန့ၢ်ဒီးမၤတက့ၢ်. မ့မ့ၢ်ဒ်အမၤတၢ်အသိးန့ၣ် မၤတဂ့ၤ. အဂ့ၢ်ဒ်အံၤ, အဝဲသ့ၣ်စံးတၢ်န့ၣ်ဒီးတမၤဘၣ်ဝဲဘၣ်. အဂ့ၢ်ဒ်အံၤ, ဘံဃာ်တၢ်ယိးလၢအဃၢၤ, ဒီးလၢတၢ်ယိးဝဲၤကီမး, ဒီးပာ်ထီၣ်ဝဲလၢပှၤကညီအဖံဘၣ်ခိၣ်လီၤ. မ့မ့ၢ်အဝဲသ့ၣ်သူဘၣ်အီၤလၢအစုမုၢ်စုနၢတဘိန့ၣ် အသးတအိၣ်ဘၣ်ဝဲဘၣ်. ကယဲၢ်အမၤတၢ်ခဲလၢာ်န့ၣ် ဒ်သိးပှၤကညီကထံၣ်ဘၣ်အီၤဒီးမၤဝဲလီၤ. အဝဲသ့ၣ်တဖၣ်န့ၣ် ဂံၢ်အစုဖးလဲၢ်, ဒီးမၤဖးဒိၣ်အယၣ်အနွံလီၤ. ဒီးအဲၣ်ဒိးအလီၢ်လၢအဂ့ၤကတၢၢ်, လၢပှၤအီၣ်တၢ်အီတၢ်အကျါ, ဒီးအလီၢ်ဆ့ၣ်နီၤအဂ့ၤကတၢၢ်လၢဘူၣ်ဘျီၣ်ပူၤ, ဒီးတၢ်ကတိၤဒိၣ်အီၤလၢဖၠါပူၤ, ဒီးပှၤကိးအီၤလၢရၤဘံဧၢ, ရၤဘံဧၢန့ၣ်လီၤ. မ့မ့ၢ်သုဝဲသ့ၣ်အံၤ, သုတပျဲပှၤကိးသုလၢရၤဘံဧၢန့ၣ်တဂ့ၤ. အဂ့ၢ်ဒ်အံၤ, သုသရၣ်အိၣ်ဝဲတဂၤဃီ, ဒီးသုဝဲသ့ၣ်ခဲလၢာ်အံၤ, သုမ့ၢ်ဒီပုၢ်ဝဲၢ်လီၤ. ဒီးသုတကိးပှၤလၢဟီၣ်ခိၣ်အံၤ လၢပၢ်နီတဂၤတဂ့ၤ. အဂ့ၢ်ဒ်အံၤ, သုပၢ်အိၣ်တဂၤဃီလၢမူခိၣ်လီၤ. ဒီးသုတပျဲပှၤကိးသုလၢအခိၣ်တဂ့ၤ. အဂ့ၢ်ဒ်အံၤ, သုခိၣ်အိၣ်တဂၤဃီ, ခရံာ်န့ၣ်လီၤ. ဒီးပှၤလၢအဒိၣ်ကတၢၢ်လၢသုကျါတဂၤန့ၣ် ကကဲထီၣ်လၢသုခ့သုပှၤလီၤ. ဒီးဖဲဒၣ်ပှၤလၢအပာ်ထီၣ်ထီအသးတဂၤဂၤန့ၣ် ကဘၣ်တၢ်ဆီၣ်လီၤအီၤ, ဒီးဖဲဒၣ်ပှၤလၢအဆီၣ်လီၤအသးတဂၤဂၤန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ပှၤကွဲးလံာ်, ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုအီၣ်ကွံာ်ပှၤမုၣ်ကမဲအဟံၣ်, ဒီးလၢတၢ်အိၣ်ဖျါအဂီၢ်န့ၣ် သုဘါထုကဖၣ်တၢ်ထီထီကလဲာ်လီၤ. မၤသးဒ်န့ၣ်ဒီး သုကဘၣ်တၢ်စံၣ်ညီၣ်နးထီၣ်တက့ၢ်လီၤ. ပှၤကွဲးလံာ်ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုကးတံာ်မူခိၣ်အဘီအမုၢ်အတြဲၤ လၢပှၤကညီအမဲာ်ညါလီၤ. အဂ့ၢ်ဒ်အံၤ, သုကစၢ်ဒၣ်သုဝ့ သုတလဲၤနုာ်ဘၣ်, ဒီးပှၤလၢအသးကလဲၤနုာ်ဝဲတဖၣ်န့ၣ် သုတဒုးလဲၤနုာ်ဘၣ်အီၤဘၣ်. ပှၤကွဲးလံာ်, ဒီးပှၤဖၤရံၤၡဲပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, ဒ်သိးပှၤကနုာ်လၢသုပူၤတဂၤဂၤဒီး သုသရံးအီၤဂီၤ တၢ်လၢထံထံလၢခိခိလီၤ. ဒီးတုၤအနုာ်ဝဲဒီး သုမၤအီၤလၢပှၤလရာ်ဖိခွါနးန့ၢ်သု ခံစးလီၤ. ပှၤမဲာ်ဘျီၣ်လၢအဒုးနဲၣ်ကျဲသ့ၣ်ဧၢ, သုဘၣ်အဖှီၣ်လီၤ. သုစံးသုဝဲ, ဖဲဒၣ်ပှၤလၢအဆိၣ်လီၤအသး လၢတၢ်လုၢ်ဟံၣ်အမဲာ်ညါတဂၤဂၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ဖဲဒၣ်ပှၤလၢအဆိၣ်လီၤအသးလၢတၢ်လုၢ်ဟံၣ်အထုအမဲာ်ညါန့ၣ် အကမၤအိၣ်လီၤ. ပှၤဟးဂီၤဖိ ဒီးပှၤမဲာ်ဘျီၣ်သ့ၣ်ဧၢ, အဂ့ၢ်ဒ်အံၤ, မ့ၢ်အဒိၣ်ဖဲလဲၣ်တမံၤလဲၣ်. မ့ၢ်ထူ, မ့ၢ်တၢ်လုၢ်ဟံၣ်လၢအမၤစီဆှံထီၣ်ထူန့ၣ်လဲၣ်. ဒီးဖဲပှၤလၢအဆိၣ်လီၤအသး လၢတၢ်လုၢ်လီၢ်အမဲာ်ညါတဂၤဂၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ဖဲဒၣ်ပှၤလၢအဆိၣ်လီၤအသးလၢတၢ်မၤဘူၣ်လၢတၢ်လုၢ်လီၢ်အဖီခိၣ်အမဲာ်ညါတဂၤဂၤန့ၣ် အကမၤအိၣ်လီၤ. ပှၤဟးဂီၤဖိ, ဒီးပှၤမဲာ်ဘျီၣ်သ့ၣ်ဧၢ, အဂ့ၢ်ဒ်အံၤ, မ့ၢ်အဒိၣ်ဖဲလဲၣ်တမံၤလဲၣ်. မ့ၢ်တၢ်မၤဘူၣ်, မ့ၢ်တၢ်လုၢ်လီၢ်လၢအမၤစီဆှံထီၣ်တၢ်မၤဘူၣ်လဲၣ်. မၤသးဒ်န့ၣ်ဒီး, ပှၤလၢအဆိၣ်လီၤအသးလၢတၢ်လုၢ်လီၢ်အမဲာ်ညါန့ၣ်, မ့ၢ်အဆိၣ်လီၤအသးလၢအမဲာ်ညါ, ဒီးလၢကယဲၢ်တၢ်အိၣ်လၢအဖီခိၣ်အမဲာ်ညါလီၤ. ဒီးပှၤလၢအဆိၣ်လီၤအသးလၢတၢ်လုၢ်ဟံၣ်အမဲာ်ညါ, မ့ၢ်အဆိၣ်လီၤအသးလၢအမဲာ်ညါ, ဒီးလၢပှၤလၢအအိၣ်ဝဲဆိးဝဲလၢအပူၤတဂၤအမဲာ်ညါလီၤ. ဒီးပှၤလၢအဆိၣ်လီၤအသးလၢမူခိၣ်အမဲာ်ညါ, မ့ၢ်အဆိၣ်လီၤအသးလၢယွၤအလီၤပစိာ်, ဒီးပှၤလၢအဆ့ၣ်နီၤလၢအဖီခိၣ်တဂၤအမဲာ်ညါလီၤ. ပှၤကွဲးလံာ်ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုမၤဘူၣ်ဖီကဘိကဘီ, ဒီးစးမူ, ဒီးစံယၣ်သ့ၣ်တဖၣ်အဆံဆဲၣ်ပူတပူလီၤ. မ့မ့ၢ်တၢ်သိၣ်တၢ်သီလၢအဃၢဒိၣ်တက့ၢ်တဖၣ်န့ၣ်, တၢ်စံၣ်ညီၣ်ဒီးတၢ်သးကညီၤ, ဒီးတၢ်နာ်တဖၣ်န့ၣ်, သုပာ်လီၤတဲာ်ကွံာ်အီၤလီၤ. တၢ်န့ၣ်တပာ်သုဂ့ၤမး, ဒီးတၢ်အံၤတဖၣ် တဂ့ၤသုပာ်လီၤတဲာ်ကွံာ်အီၤဘၣ်. ပှၤမဲာ်ဘျီၣ်လၢအဒုးနဲၣ်ကျဲသ့ၣ်ဧၢ, သုပှံၤကွံာ်နိၣ်ကံၢ်တဘိ, ဒီးသုယူၤလီၤကီၢ်လၤအုးတဒုလီၤ. ပှၤကွဲးလံာ်ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုသ့စီလီခီအချၢ, ဒီးသီတ့ၤအချၢလီၤ. မ့မ့ၢ်အပူၤန့ၣ် ပှဲၤဒီးတၢ်အီၣ်ကဘျံးအီၣ်ကဘျၣ်, ဒီးတၢ်တတီတလိၤဘၣ်လီၤ. ပှၤဖၤရံၤၡဲလၢအမဲာ်ဘျီၣ်တဂၤဧၢ, သ့စီဆိလီခီဒီးသီတ့ၤအပူၤ, ဒ်သိးအချၢကစီစ့ၢ်ကီးတက့ၢ်. ပှၤကွဲးလံာ်ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုလီၤဂာ်တၢ်သွၣ်ခိၣ်လၢအဖှူဝါအသးအသိးလီၤ. အချၢအလိၤန့ၣ်ဖျါဝဲဒီးအဃံအလၤလီၤ. မ့မ့ၢ်အပူၤန့ၣ် ပှဲၤဝဲဒီးပှၤသံအဃံအကွဲ, ဒီးကယဲၢ်တၢ်တကဆှီဘၣ်ခဲလၢာ်လီၤ. ဒ်န့ၣ်အသိးသုဝဲဒၣ်အံၤ, သုမၤတီသုသးလၢခိလၢပှၤကညီအမဲာ်ညါလီၤ. မ့မ့ၢ်လၢညါတခီန့ၣ်, သုပှဲၤဒီးတၢ်လီတၢ်ဝ့ၤ, ဒီးတၢ်တတီတလိၤဘၣ်လီၤ. ပှၤကွဲးလံာ်ဒီးပှၤဖၤရံၤၡဲ, ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုမၤထီၣ်ဝံတဖၣ်အသွၣ်ခိၣ်, ဒီးသုကယၢကယဲပှၤအတီအလိၤတဖၣ်အသွၣ်ခိၣ်အပနီၣ်န့ၣ်, ဒီးသုစံးသုဝဲ, လၢပမ့ၢ်အိၣ်ပဝဲလၢပမိၢ်ပပၢ်အမုၢ်နံၤတဖၣ်ဒီး, ပတမၤဃုာ်တ့ၢ်ဘၣ်ဒီးအီၤလၢဝံအသွံၣ်ဘၣ်. မၤသးဒ်န့ၣ်ဒီး, သုအုၣ်လီၤသုသးလၢသုမ့ၢ်ပှၤလၢအမၤသံဝံတဖၣ်န့ၣ်အဖိခွါလီၤ. ဒီးသုဝဲသ့ၣ်အံၤ, မၤပှဲၤထီၣ်သုပၢ်တဖၣ်အနီၢ်ဃီၣ်န့ၣ်တက့ၢ်. ဂုၢ်သ့ၣ်, ဂုၢ်ပှ့ၤတဖုဧၢ, သုပူၤဖျဲးတၢ်စံၣ်ညီၣ်ဘၣ်ဃးဒီးလရာ်ကသ့ဒ်လဲၣ်. မၤသးဒ်န့ၣ်ဒီး, ကွၢ်ကွၢ်, ယမၢလီၤဝံတဖၣ်, ဒီးပှၤကူၣ်တၢ်သ့တဖၣ်, ဒီးပှၤကွဲးလံာ်တဖၣ်ဆူသုအိၣ်လီၤ. ဒီးတနီၤနီၤသုကမၤသံကွံာ်အီၤ, ဒီးပျၢ်ထီအီၤလၢထူၣ်စုညါအလိၤ, ဒီးတနီၤနီၤသုကတီၢ်အီၤလၢဘူၣ်ဘျီၣ်ပူၤ, ဒီးသုကမၤအၢမၤနးအီၤလၢတဝ့ၢ်ဘၣ်တဝ့ၢ်လီၤ. မၤသးဒ်န့ၣ်ဒီး, လၢပှၤအတီအလိၤ စီၤဟ့းဘ့းလးအသွံၣ်, တုၤလီၤလၢစီၤဘရၤဃံအဖိခွါ စီၤစကၤရံအသွံၣ်, လၢသုမၤသံအီၤလၢတၢ်လုၢ်လီၢ်ဒီးတၢ်လုၢ်ဟံၣ်အဘၢၣ်စၢၤန့ၣ်, ကယဲၢ်ပှၤအတီအလိၤအသွံၣ် ဘၣ်လုၢ်လီၤအသးလၢဟီၣ်ခိၣ်ချၢခဲလၢာ်, ကဘၣ်သုလိၤလီၤ. ယစံးဘၣ်တဲဘၣ်သုတီတီအံၤ, ကယဲၢ်တၢ်တဖၣ်န့ၣ်ခဲလၢာ် ကဘၣ်ပှၤတစိၤအံၤလီၤ. ယရူၤၡလ့ၣ်ဧၢ, ယရူၤၡလ့ၣ်ဧၢ, နဲဒၣ်အံၤနမၤသံဝံတဖၣ်, ဒီးပှၤလၢတၢ်မၢလီၤအီၤဆူနအိၣ်တဖၣ်န့ၣ်, နကွံာ်အီၤလၢလၢၢ်လီၤ. ဒ်ဆီမိၢ်ပှၢ်ဒုးအိၣ်ဖှိၣ်အဖိလၢအဒံးဆ့လးအသိးန့ၣ်, တၢ်မိၣ်ဒုးအိၣ်ဖှိၣ်ဘၣ်ယသးလၢနဖိတဖၣ်အဘျီဆံးအါလဲၣ်. မ့မ့ၢ်နဲဒၣ်အံၤ, နသးတအိၣ်ဘၣ်. ကွၢ်ကွၢ်, တၢ်လဲၤသဒၣ်သုဟံၣ်အိၣ်သယုၢ်လီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သု, တုၤအံၤဆူညါ, တုၤလီၤလၢသုစံး, ပှၤဟဲလၢကစၢ်အမံၤန့ၣ်, မ်အဘၣ်ဆိၣ်ဂ့ၤတက့ၢ်န့ၣ်ဒီး, သုတထံၣ်လၢၤဘၣ်ယၤဘၣ်.